ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီကူးထီၣ် 29 သီ, ဒီးပကမၤလိသကိးလံာ်ဝံယံးရမံယၤအဆၢဒိၣ် 29 အဆၢဖိ 1 ပတုၤလၢ 32 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, မ့ၢ်နဘျုးနဖှိၣ်လၢပှဲၤထုးထီၣ်ဝဲလၢပဂီၢ်လီၤ. ပအိၣ်လၢတၢ်ကီတၢ်ခဲ တံာ်မုၢ်တံာ်တာ်, တၢ်တဘၣ်လီၢ်ဘၣ်စး, တၢ်ဒ့ခံဒိၣ်ဃီအကလုာ်ကလုာ် မ့ၢ်မ့ၢ်ပူၤဘၣ်ဆၣ်က့န့ၣ်ဒီး, နကလုၢ်နကထါလၢပအဲၣ်အီၤ ပမၤလိအီၤ, ဒီးပသးခုပသူၣ်မံသးမုာ်ဘၣ်လၢအပူၤ ပစံးဘျုးနၤအသိးန့ၣ် အကတီၢ်ဒီးနၣ်ရံၣ်စ့ၢ်ကီး, ပအိၣ်ကတဲာ်ကတီၤပသးလီၤ. ခွဲးသူၣ်ခွဲးပျီပသး, ဒုးလီၤနသးမုၢ်စီဆှံ, ဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး, ဒ်သိးပကဒုးပၢၢ်နၢ်ဘှါ ပကဘၣ်ဆိၣ်ဂ့ၤဆိၣ်ဝါ န့ၢ်ဂံၢ်န့ၢ်ဘါလၢကစၢ်ယွၤအကလုၢ်ကထါပူၤကသ့ဒၣ်ဝဲ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲလၢအအိၣ်ဒီးဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤထံလီၢ်ကီၢ်ပူၤ, ထံဂုၤကီၢ်ဂၤ ထံဆၢကီၢ်ဆၢ လဲၤက့ၤဖံးမၤအိၣ်ဆိးလီၢ်ကျဲတပူၤလၢ်လၢ်, ကစၢ်ဆိပှၤ ဆိၣ်ဂ့ၤက့ၤပှၤ ဖှံသးနၤခဲလၢာ် ခရံာ်စၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ဝံယံးရမံယၤအဆၢဒိၣ် 29 အဆၢဖိ 1 ပတုၤလၢ 32 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အီၤန့ၣ် ဟ့ၣ်တဂၤဝဲဒၣ်ခံမံၤလီၤ. တၢတမံၤန့ၣ်မ့ၢ်ဝဲဒၣ် စီၤယံးရမံယၤအလံာ်ပရၢဆူပှၤယူဒၤဖိတဖၣ်လၢကီၢ်ဘၤဘူလိၣ်အပူၤ. ဝံယံးရမံယၤန့ၣ် အဝဲကွဲးန့ၢ်ဝဲဒၣ်လံာ်ပရၢ ဆူပှၤယူဒၤဖိသ့ၣ်တဖၣ်လၢအဘၣ်တၢ်စိာ်မၢကဲကုၢ်အီၤလၢကီၢ်ဘၤဘူလိၣ်အပူၤန့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် စီၤၡမါယၤအလံာ်ပရၢ, စီၤၡမါယၤန့ၣ် အဝဲဒၣ်ကွဲးလီၤလံာ်ပရၢဒ်သိးဒီးပှၤကဖီၣ်, အခီပညီပှၤကတဲာ်နီၣ် ဝံယံးရမံယၤလၢဃိာ်ပူၤအံၤန့ၣ်လီၤ. အဝဲမ့ၢ်တၢ်ဂ့ၢ်ခံမံၤလီၤ. လၢအဲကလံးကျိာ်အတၢ်ဂ့ၢ်မိၢ်ပှၢ်န့ၣ် စံးဝဲဒၣ် Message to the Jews of the First Captivity, ပှၤလဲၤစိာ်မၢကဲကုၢ်အဆိကတၢၢ်တဖၣ်, အဝဲအံၤန့ၣ် ဝံအတၢ်ကစီၣ်, ကစၢ်ယွၤအတၢ်ကစီၣ်လီၤ. Message to the Jews. ဒီးခံခါတခါန့ၣ် အဝဲတဲဒၣ်လၢ Action against false prophets, တၢ်မၤတဖၣ်လၢအထီဒါ, အခီပညီန့ၣ် ဝံအဘျၣ်တဖၣ်, destructions foretold, တၢ်ဟးဂီၤ ဘၣ်တၢ်တဲဆိတံၢ်ဃာ်အီၤအံၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤလၢထါဒီးပစံးဝဲလၢ ဟ့ၣ်ယုၢ်လံာ်ကွဲး နွံဆံကဲ, အခီပညီန့ၣ် ဝံအီၤန့ၣ်ဟ့ၣ်ဝဲဒၣ်လံာ်တဘ့ၣ်, ဟ့ၣ်ယုၢ်လီၤလံာ်တၢ်ကွဲးလၢ အဝဲန့ၣ် ကဘၣ်ကဲကုၢ်အနံၣ် 70 လီၤ. ဟ့ၣ်ယုၢ်လံာ်ကွဲး 70 ကဲ, ဝံဘျၣ်မၤကီချံလၢာ်ဝဲ, ဝံဘျၣ်ယဲန့ၣ်န့ၣ် မၤကီမၤခဲတၢ်, ဘၣ်ဆၣ်က့ဒီး အဝဲသ့ၣ်အချံအသၣ်ယဲန့ၣ်န့ၣ် လၢာ်ကွံာ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ် မ့ၢ်ဖဲအဆၢဖိ 10 ဒီး 11 လီၤ. အဆၢဖိ 10 ဒီး 11 န့ၣ် စံးဝဲဒၣ်, အဂ့ၢ်ဒ်အံၤ, ယွၤစံးဝဲဒၣ်, အနံၣ် 70 ပှဲၤထီၣ်လၢဘၤဘူလိၣ်ပူၤအလီၢ်ခံန့ၣ် ယကအိၣ်သကိးသု, ဒီးမၤလၢထီၣ်ပှဲၤထီၣ်ယတၢ်ကတိၤလၢသုဂီၢ်, ဒီးမၢသုဟဲက့ၤကဒါက့ၤဆူတၢ်အလီၢ်အံၤလီၤ. အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုအကတၢၢ်အိၣ်ဒီးတၢ်မုၢ်လၢ်လီၤ. အဃိသတးန့ၣ်န့ၣ်ဒီး ဝံအီၤန့ၣ်တဲဒၣ်လၢအနံၣ် 70 ကစၢ်ယွၤအိၣ်ဒီးအတၢ်ကူၣ်ထီၣ်ဖးလီၤ, တမ့ၢ်လၢတၢ်အၢတၢ်သီအဂီၢ်ဘၣ်, ဒီးမ့ၢ်ဝဲဒၣ်လၢ တၢ်ဃူတၢ်ဖိး, ယကူၣ်ထီၣ်လၢသုဂီၢ်, ယွၤစံးဝဲ တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, တမ့ၢ်ဘၣ်တၢ်အၢဘၣ်. ယကဟ့ၣ်သုတၢ်အကတၢၢ်န့ၣ်အိၣ်ဒီးတၢ်မုၢ်လၢ်အံၤန့ၣ်လီၤ. အဃိသတးဒီး ယွၤအိၣ်ဒီးအတၢ်ကူၣ်ထီၣ်ဖးလီၤလၢပဂီၢ်တဘိယူၢ်ဃီအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ယွၤအတၢ်ကူၣ်အလၢအပှဲၤလၢပဂီၢ်အံၤန့ၣ် မ့ၢ်တၢ်မနုၤလဲၣ်. အခီပညီန့ၣ်န့ၣ် ယွၤအတၢ်ကူၣ် ယွၤအတၢ်တိာ်, ယွၤအတၢ်ဘၣ်သူၣ်ဘၣ်သးလၢပှၤလၢပဂီၢ်န့ၣ်မ့ၢ်မနုၤလဲၣ်. အဝဲန့ၣ်ပမ့ၢ်မၤလိလံာ်စီဆှံတတီၤအံၤဒီး ကစၢ်ယွၤန့ၣ်န့ၣ် အဲၣ်ဒိးမၤကဆှီထီၣ်က့ၤပှၤ, အခီပညီမ့ၢ်လၢပှၤယူဒၤဖိသ့ၣ်တဖၣ်န့ၣ် အိၣ်ဒီးအလုၢ်အလၢ်အအၢအသီ, အအၢအသီလၢလဲၤသဒၣ်ကစၢ်ယွၤ မၤထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်ဒီးဘါထီၣ်ဝဲ, ဒီးသန့ၤထီၣ်အသးလၢတၢ်ဂုၤတၢ်ဂၤသ့ၣ်တဖၣ်အဃိသတးန့ၣ်ဒီး ကစၢ်ယွၤ ကစိာ် ကဒုးလဲၤဘၣ်ဝဲသ့ၣ်တဖၣ်ဆူတၢ်ဆိၣ်မၢကဲကုၢ်အနံၣ် 70, ဒ်သိးကထံၣ်လီၤက့ၤအသး ကပီၢ်ယၢ်လီၤက့ၤအသး, ဒီးကဟဲက့ၤဆူကစၢ်ယွၤအအိၣ်လီၤ. လၢညါခီန့ၣ် အဝဲသ့ၣ်တဖၣ်န့ၣ် ကဲကုၢ်လၢကီၢ်အဲၤကူပတူးပူၤအနံၣ် 430 လီၤ. အဝဲသ့ၣ်ဟးဝ့ၤဝီၤလၢပှၢ်မုၢ်ကနၢအပူၤန့ၣ် အနံၣ် 40, ဒီးခဲအံၤန့ၣ် အဝဲသ့ၣ်ဟဲက့ၤသူၣ်ထီၣ်အထံအကီၢ်ဝံၤဒီးလဲၤသဒၣ်ကစၢ်ယွၤ, ကသ့ၣ်ညါက့ၤကစၢ်ယွၤဒီးကစၢ်ယွၤအဲၣ်ဒိးမၤကဆှီထီၣ်က့ၤအတၢ်အိၣ်မူ ဒ်အမ့ၢ်ယွၤအပှၤဃုထၢဖိသ့ၣ်တဖၣ်အသိးအဃိသတးန့ၣ်ဒီး ကစၢ်ယွၤကဒုးလီၤဘၣ်အဝဲဒၣ်သ့ၣ်တဖၣ် လၢတၢ်ကဲကုၢ်အလီၢ်အနံၣ် 70, ဒီးကမၤကဆှီထီၣ်က့ၤအတၢ်အိၣ်မူ ကမၤသီထီၣ် ကမၤဂ့ၤထီၣ် ကမၤဒိၣ်ထီၣ်အတၢ်စူၢ်တၢ်နာ် ဒီးကစၢ်ယွၤကဆှၢက့ၤအဝဲဒၣ်သ့ၣ်တဖၣ် ဆူကီၢ်ယူဒၤ ကီၢ်တၢ်စံးပာ်အပူၤကဒီးအံၤန့ၣ်လီၤ. အဝဲန့ၣ် မ့ၢ်တၢ်ကတိၤလၢညါလီၤ. တၢ်ဝဲအံၤန့ၣ် မ့ၢ်ဝဲဒၣ် ဒ်သးဝံၣ်ညါန့ၣ် ပသးဝံၣ်ဝဲဒၣ်လၢ မ့ၢ်မနုၤသ့စီယၤသ့, ထဲကစၢ်ယ့ၣ်ၡူးအသွံၣ်န့ၣ် မ့ၢ်မနုၤမၤဘျါယၤသ့, အဝဲန့ၣ်မ့ၢ်ဒၣ်လၢပကစၢ်သးဘိဒီးလံာ်စီဆှံတတီၤအံၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢ ပဒိၣ်တဂၤန့ၣ် ကအိၣ်ထီၣ်လီၤ. အခီပညီန့ၣ်န့ၣ် ပှၤလၢအကမၤပူၤမၤဖျဲးဝဲသ့ၣ်တဖၣ် ကအိၣ်ထီၣ်ဝဲဒၣ်အံၤန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ပရၢဟ့ၣ်ယုၢ်လဲၤကဲကုၢ်, ဃူဖိးယွၤဒုးဟဲက့ၤကူၣ်, အဝဲဟ့ၣ်ယုၢ်ဝဲဒၣ်တၢ်ပရၢ လၢအဝဲသ့ၣ်တဖၣ်အနံၣ် 70 အတၢ်ကဲကုၢ်အပူၤ, ဒီးအဝဲန့ၣ်ကစၢ်ယွၤအတၢ်ကူၣ်အီၤန့ၣ်န့ၣ် မ့ၢ်ဒ်သိးကဟ့ၣ်က့ၤအဝဲသ့ၣ်တၢ်ဃူတၢ်ဖိး, ဒီးကသူၣ်ထီၣ်က့ၤအဝဲသ့ၣ်တဖၣ်, ဒီးမ့ၢ်ဒ်သိးဒီးအဝဲသ့ၣ်ကဃုက့ၤကစၢ်ယွၤ, ဒီးကစၢ်ယွၤကထၢဖှိၣ်က့ၤအဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. ပရၢဟ့ၣ်ယုၢ်လဲၤကဲကုၢ်, ဃူဖိးယွၤဒုးဟဲက့ၤ ကူၣ်ထီၣ်ဖးလီၤကူၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢ 14 လီၤ. အဆၢဖိ 1 ပတုၤလၢ 14 န့ၣ်စံးဝဲဒၣ်, ဒီးအံၤမ့ၢ်ဝဲလံာ်ဟ့ၣ်ယုၢ်အတၢ်ကတိၤလၢ ဝံယံးရမံယၤဟ့ၣ်ယုၢ်လၢယရူၤၡလ့ၣ် ဆူပှၤသူၣ်က့သးပှၢ်လၢအအိၣ်လီၤတဲာ်လၢတၢ်မၢကဲကုၢ်အီၤအကျါ, ဆူပှၤလုၢ်တၢ်အဒိၣ်တဖၣ်, ဒီးဆူဝံတဖၣ်ဒီးပှၤဂီၢ်မုၢ်ခဲလၢာ်, လၢစီၤနဘူၤခၣ်နံစၢ်ဆိၣ်မၢကဲကုၢ်အီၤလၢယရူၤၡလ့ၣ်ဆူဘၤဘူလိၣ်လီၤ. လၢစီၤပၤယံးကၤနံန့ၣ် အဝဲန့ၣ်ယဟိယါခံလီၤ. စီၤပၤယံးကၤနံယၤ ဒီးနီၢ်ပၤမုၣ်အဝဲန့ၣ်အမိၢ်လီၤ. ဒီးပှၤဒ့ဒံၣ်ဖိတဖၣ်, ဒီးယူဒၤ, ဒီးယရူၤၡလ့ၣ်အပဒိၣ်ဖးဒိၣ်တဖၣ်, ပှၤစုသ့ဒီးပှၤပိာ်တၢ်ဖိ, ဟးထီၣ်ကွံာ်လၢယရူၤၡလ့ၣ်အလီၢ်ခံန့ၣ်လီၤ. ဒီးစီၤၡၤဖၣ် အဖိခွါစီၤအ့လစၢ်အစုပူၤ, အဝဲအံၤဒုဒီး commentary တဲ ပတသ့ၣ်ညါအီၤလီၤ. စီၤဃံးစကံယၤအဖိခွါစီၤကမၤလယၤအစုပူၤ, လၢယူဒၤအစီၤပၤစီၤစကံယၤမၢလီၤဆူဘၤဘူလိၣ် အစီၤပၤနဘူၤခၣ်နံစၢ်အအိၣ်ဒီးစံးဝဲဒၣ်, အဝဲလံာ်ဟ့ၣ်ယုၢ်တၢ်အပူၤန့ၣ် ဆှၢလီၤဝဲ, ဒီးအဝဲဒၣ် တဲဝဲဒ်လဲၣ်န့ၣ် အဆၢဖိ 4 ဒီးစံး, တၢ်သုးမုၢ်ဂီၢ်မုၢ်ယွၤအံၣ်စရ့လးအကစၢ် စံးဘၣ်က့ၤယဲၢ်ပှၤလၢတၢ်မၢကဲကုၢ်အီၤလၢယဒုးစိာ်အီၤလၢယရူၤၡလ့ၣ်ဆူဘၤဘူလိၣ်န့ၣ်, မၤထီၣ်ဟံၣ်ဒီးအိၣ်ဆိးလၢအပူၤ, ဒီးသူၣ်တၤသၣ်အလီၢ်, ဒီးအီၣ်တၤသၣ်တက့ၢ်. အခီပညီန့ၣ်န့ၣ်ဒီး လဲၤအိၣ်စ့ၢ်ကီး အ့စ့စ့စ့ၢ်ကီး အဝဲအံၤန့ၣ်န့ၣ်ဒီး သုကဘၣ်ထိၣ်လီၤကစၢ်ကွံာ်သုသး, သုတဘၣ်အိၣ်ဒီးသုတၢ်ဂီၤတၢ်ဖီၣ်သ့ၣ်တဖၣ်လၢၤဘၣ်နီၤ. အဝဲအံၤန့ၣ်န့ၣ် သူၣ်တၤသၣ်ဒီးအီၣ်တၤသၣ်တက့ၢ်. န့ၢ်မါဒီးထီၣ်ဖိဖီခွါဒီးဖိမုၣ်, ဒီးဟံးန့ၢ်မါလၢသုဖိခွါအဂီၢ်, ဒီးဟံးန့ၢ်သုဖိမုၣ်လၢအဝၤ, ဒ်သိးကဆံးစၢ်န့ၢ်ဖိခွါဒီးဖိမုၣ်, ဒ်သိးကအါထီၣ်ဖဲန့ၣ်, ဒီးသုတစှၤလီၤတဂ့ၤလီၤ. အခီပညီန့ၣ် တၢ်ကီတၢ်ခဲ တၢ်နးတၢ်ဖှီၣ်လၢအဘၣ်ပှၤသ့ၣ်တဖၣ်အပူၤန့ၣ်န့ၣ် မၤအါထီၣ်က့ၤပှၤ ဒုးထံၣ်လီၤက့ၤပှၤ. အဃိသတးန့ၣ် နမ့ၢ်ဖးက့ၤလၢ လံာ်ခံမိၤၡ့ညါပူၤန့ၣ် ဒ် ပှၤအဲၤကူပတူးဝဲမၤအါထီၣ်အသိးန့ၣ်ဒီး အဝဲသ့ၣ်တဖၣ်ဒ်ယံၤန့ၣ် ဒ်ဆူၣ်ထီၣ်လီၤ. တုၤဒၣ်လဲာ် အခီပညီ အဲၤကူပတူးန့ၣ် ပျံၤက့ၤ ပှၤအံၣ်စရ့လးဖိသ့ၣ်တဖၣ် အခီပညီ အဒုၣ်အဒါမ့ၢ်ဟဲဒုးန့ၣ်န့ၣ် အဝဲသ့ၣ်မ့ၢ်အိၣ်လၢအဒုၣ်အဒါတခီန့ၣ်န့ၣ် အခီန့ၣ် အဲၤကူပတူးမၤတနၢၤလၢၤ. အဃိသတးန့ၣ်ဒီး လၢတၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်အပူၤဝဲန့ၣ်န့ၣ် မ့ၢ်တၢ်လၢအဒုးဆူၣ်ထီၣ်က့ၤပှၤ ဒုးအါထီၣ်က့ၤပှၤ ဒ်သိးသုကအါထီၣ်ဖဲန့ၣ်ဒီးသုတစှၤလီၤတဂ့ၤ. ဒီးဃုဝ့ၢ်န့ၣ်အတၢ်ဃူတၢ်ဖိး ဖဲယမၢသုလဲၤကဲကုၢ်, ဒီးဘါထုကဖၣ်န့ၢ်ယွၤလၢအဂီၢ်တက့ၢ်. အဂ့ၢ်ဒ်အံၤ, လၢအဝဲန့ၣ်အတၢ်ဃူတၢ်ဖိးအပူၤန့ၣ် သုကဒိးန့ၢ်တၢ်ဃူတၢ်ဖိးလီၤ. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ်တဲဒၣ်လၢ အဲၣ်သုဒုၣ်သုဒါတက့ၢ်. ပှၤလၢအဆိၣ်အၢသုန့ၣ်ဆိၣ်ဂ့ၤအီၤ, ဒီးပှၤလၢအမၤအၢမၤနးသုန့ၣ် ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. ဒ်သိးဒီးလၢအဝဲသ့ၣ်အတၢ်ဃူတၢ်ဖိးန့ၣ် သုကန့ၢ်တၢ်ဃူတၢ်ဖိးလီၤ. အဂ့ၢ်ဒ်အံၤ, တၢ်သုးမုၢ်ဂီၢ်မုၢ်ယွၤ အံၣ်စရ့လးကစၢ်စံးဒ်အံၤ, ဒုးလီန့ၢ်သုသးလၢဝံဒီးပှၤဖးတၢ်ဖိလၢအအိၣ်ဝဲလၢသုကျါတဂ့ၤ, ဒီးကနၣ်သုတၢ်မံမီၢ်လၢ သုဒုးမံမီၢ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်ကတိၤတၢ်လၢဝံကျိာ်ကဘျံးကဘျၣ်လၢယမံၤလီၤ. ယတမၢလီၤဘၣ်အီၤဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ယွၤစံးဝဲဒၣ်, အနံၣ် 70 ပှဲၤထီၣ်လၢဘၤဘူၤလိၣ်အပူၤအလီၢ်ခံန့ၣ်, ယကအိၣ်သကိးသု ဒီးမၤလၢထီၣ်ပှဲၤထီၣ်ယတၢ်ကတိၤဂ့ၤလၢသုဂီၢ်, ဒီးမၢသုဟဲက့ၤကဒါက့ၤဆူတၢ်အလီၢ်အံၤလီၤ. အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်လီၤ. ပဝဲပှၤဒီတကလုာ်ညါအဂီၢ်န့ၣ် ပှၤကူၣ်ထီၣ် ဒီးပှၤမၤထီၣ် အခီပညီန့ၣ် လၢညါခီန့ၣ် ပှၤမၤတပာ်တံၣ်စနစ်, ပှၤမၤ socialist စနစ်, communist စနစ်, ပှၤကူၣ်ပယဲန့ၣ် ကူၣ်ထီၣ်တၢ်, လၢခံန့ၣ် democracy စနစ်, တၢ်ကူၣ်ထီၣ်ယဲန့ၣ်အိၣ်အမျိုးမျိုးလီၤ. ဘၣ်ဆၣ်က့န့ၣ်ဒီး တၢ်ကူၣ်ယဲန့ၣ်န့ၣ် တလၢတပှဲၤဘၣ်, ကတၢၢ်ဒၣ်လၢတၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိးဒ်ပထံၣ်ဘၣ်လၢမုၢ်မဆါတနံၤ ကစၢ်ယွၤကူၣ်ထီၣ်တၢ်လၢပဂီၢ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ် တၢ်ဃူတၢ်ဖိးအကျဲ, ဒီးအဝဲန့ၣ်န့ၣ် မ့ၢ်ဒၣ် အခီပညီန့ၣ်န့ၣ် အဝဲန့ၣ်လီၤ. အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကနာ်သုကလုၢ်လီၤ. ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါ, ဒီးသုကထံၣ်န့ၢ်ယၤလီၤ. ယွၤစံးဝဲဒၣ်, သုကထံၣ်န့ၢ်ယၤ, ဒီးယကဒုးဟဲက့ၤသုလၢသုလဲၤကဲကုၢ်အလီၢ်, ဒီးယကထၢဖှိၣ်သုလၢကယဲၢ်ပှၤကလုာ်အကျါ, ဒီးလၢကယဲၢ်တၢ်အလီၢ်ဖဲယဟီထီၣ်ကွံာ်သုလီၤ. အဂ့ၢ်ဒ်အံၤ, ယကဒုးဟဲက့ၤကဒါက့ၤသုဆူတၢ်အလီၢ် ဖဲယမၢတၢ်စိာ်မၢကဲကုၢ်သုလီၤ. အခီပညီန့ၣ် ကစၢ်ယွၤအိၣ်ဒီးအတၢ်ကူၣ် လၢအဝဲဒၣ်ကပာ်ဖှိၣ်က့ၤပှၤ, ကပာ်ဖှိၣ်က့ၤအပှၤဃုထၢဖိသ့ၣ်တဖၣ်, ဒီးကဟ့ၣ်အဝဲသ့ၣ်တဖၣ်တၢ်ဃူတၢ်ဖိး, ဒီးပှၤဃုထၢဖိသ့ၣ်တဖၣ် ကဃုကစၢ်ယွၤ လၢအသးဒီဖျၢၣ်ညါ, ဒီးမ့ၢ်ဃုဝဲဒီး ကထံၣ်န့ၢ်ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်မၤစၢၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တလဲၤကဲကုၢ်ချၢၣ်ဒၢအၢ, ပှၤလၢအဘၣ်တၢ်စိာ်မၢကဲကုၢ်တနီၤနီၤယဲန့ၣ်န့ၣ်ဒီး တလဲၤဘၣ်လၢတၢ်စိာ်မၢ အိၣ်တ့ၢ်, ပှၤလၢအိၣ်တ့ၢ်လၢအပူၤကွံာ် အဆၢဒိၣ်ညါအပူၤန့ၣ် တဲဒၣ်လၢချၢၣ်ဒၢအဂ့ၤ, ဒီးချၢၣ်ဒၢသးလၢအအၢ, ချၢၣ်ဒၢသးအအၢဆၢန့ၣ် အၢနီၢ်ကီၢ်လီၤဒီး ပှၤအီၣ်တသ့တဘၣ်ဒီးကဲထီၣ်က့ၤတၢ်ကီတၢ်ခဲလၢပှၤဂီၢ်န့ၣ်လီၤ. တလဲၤကဲကုၢ်ချၢၣ်ဒၢအၢ, လဲၤကဲကုၢ်ဝံဘျၣ်လီၤဆၢအံၤန့ၣ်လီၤ. ပှၤလၢအလဲၤကဲကုၢ်ဆၢစ့ၢ်ကီးန့ၣ် ဝံဘျၣ်ယဲန့ၣ် ကလီအဝဲသ့ၣ်ဒီးကဆှၢအဝဲသ့ၣ် ဘၣ်ဆၣ်က့န့ၣ်ဒီး ပှၤလၢအိၣ်လၢယွၤအတၢ်ကူၣ်အပူၤန့ၣ်န့ၣ် အဝဲန့ၣ် ကဂ့ၤထီၣ်က့ၤဝဲဒၣ်အံၤန့ၣ်လီၤ. တလဲၤကဲကုၢ်ဆၢန့ၣ် ကသံဝဲဒၣ်လၢနးဒီးဘီလီၤ. အဝဲန့ၣ်မ့ၢ်ဖဲအဆၢဖိ 15 ပတုၤလၢ 23 အံၤန့ၣ်လီၤ. အဆၢဖိ 15 ပတုၤလၢ 23 န့ၣ် စံးဝဲဒၣ်, အဂ့ၢ်ဒ်အံၤ, သုစံး, ယွၤဒုးဂဲၤဆၢထၢၣ်န့ၢ်ပှၤလၢဝံတဖၣ်လၢဘၤဘူလိၣ်အပူၤလီၤ. ယွၤစံးဒ်အံၤ, လၢစီၤပၤလၢအဆ့ၣ်နီၤလၢစီၤဒၤဝံးအလီၢ်ပစိာ်အဖီခိၣ်အဂ့ၢ်, ဒီးလၢကယဲၢ်ပှၤဂီၢ်မုၢ်လၢအိၣ်ဝဲလၢဝ့ၢ်အံၤအပူၤအဂ့ၢ်, ဒီးလၢသုဒီပုၢ်ဝဲၢ်လၢအလဲၤကဲကုၢ်အဂ့ၢ်, တၢ်သုးမုၢ်ဂီၢ်မုၢ်အယွၤစံးဒ်အံၤ, ကွၢ်ကွၢ်, ယကမၢလီၤနးဧိၤဘီဒီးတၢ်သၣ်ဝံၤလီၤဒိ ပှၤလၢအတလဲၤကဲကုၢ်ယဲန့ၣ်လီၤ. အဆၢဖိ 16 အကတၢၢ်ဝဲ, ဒီးသုဒီပုၢ်ဝဲၢ်လၢအတလဲၤကဲကုၢ်အဂ့ၢ်, တၢ်သုးမုၢ်ဂီၢ်မုၢ် ယွၤစံးဒ်အံၤ, ကွၢ်ကွၢ်, ယကမၢလီၤနးဧိၤဘိ တၢ်သးဝံၣ်လီၤဒိ တၢ်သံသတြိာ် လၢအကျါ, ဒီးယကပာ်အီၤဒ်ချၢၣ်ဒၢသၣ်အအၢ တုၤပှၤအီၣ်အီၤတကဲဘၣ်အသိးန့ၣ်လီၤ. မ့ၢ်လၢအဝဲသ့ၣ်တဖၣ်အတၢ်အိၣ်မူန့ၣ် အၢဝဲသီဝဲအဃိသတးန့ၣ်ဒီး တလဲၤကဲကုၢ်ဘၣ်ဆၣ်က့အီၤန့ၣ်ဒီး အတၢ်အိၣ်မူန့ၣ် ကအၢဒၣ်အတၢ် ဒ်ချၢၣ်ဒၢသၣ်လၢအအၢ ဒီးပှၤအီၣ်အီၤတကဲဘၣ်အသိးန့ၣ်လီၤ. ဒီးယကလူလီၤအီၤ ဒီးနးဧိၤဘိ တၢ်သးဝံၣ်လီၤဒိ တၢ်သံသတြိာ်, ဒီးယကဟ့ၣ်လီၤကွံာ်အီၤဆူတၢ်မၤအၢအီၤလၢကယဲၢ်ဘီမုၢ်လၢဟီၣ်ခိၣ်ချၢခဲလၢာ်. အခီပညီ ပှၤကလုာ်စဲန့ၣ် ကဟဲမၤနၢၤဒ်သိးကကဲထီၣ်တၢ်ဆိၣ်အၢအလီၢ်, ဒီးတၢ်ကမၢကမၣ်အလီၢ်, တၢ်ပယွဲအလီၢ်, ဒီးတၢ်ဒုၣ်ဒွဲၣ်အလီၢ်လၢကယဲၢ်ပှၤကလုာ်ခဲလၢာ်အကျါ ဖဲယဟီထီၣ်ကွံာ်အီၤလီၤ. အဂ့ၢ်ဒ်အံၤ, ယွၤစံးဝဲဒၣ်, ယမၢလီၤယခ့ယပှၤဝံတဖၣ်ဆူအအိၣ်န့ၣ် တကနၣ်ဘၣ်အကလုၢ်ဘၣ်. ယဆၢထၢၣ်ဂီၤဂီၤဒီးမၢလီၤအီၤဒီးသုတကနၣ်ဘၣ်. ဒီးသုဝဲသ့ၣ်အံၤ ကယဲၢ်ပှၤလၢအလဲၤကဲကုၢ်, ပှၤလၢအတလဲၤကဲကုၢ်န့ၣ်လီၤ. ဖဲအဆၢဖိ 16 အကတၢၢ်ဖိန့ၣ် အခဲအံၤန့ၣ် ပှၤလၢအလဲၤကဲကုၢ်, လၢယမၢလီၤဆူယရူၤၡလ့ၣ် ဆူဘၤဘူလိၣ်သ့ၣ်ဧၢ, ကနၣ်ယွၤအကလုၢ်တက့ၢ်. တၢ်သုးမုၢ်ဂီၢ်မုၢ် ယွၤအံၣ်စရ့လးအကစၢ် စံးဒ်အံၤ, ဒီးလၢ စီၤကိၤလါယၤအဖိခွါစီၤအၤဃးအဂ့ၢ်, ဒီးလၢစီၤမၤၡ့ယၤအဖိခွါစီၤစကံယၤအဂ့ၢ်, လၢအကတိၤတၢ်လၢဝံကျိာ်ကဘျံးကဘျၣ်လၢယမံၤ, ကွၢ်ကွၢ်, ယဟ့ၣ်လီၤကွံာ်အီၤဆူဘၤဘူလိၣ်စီၤပၤနဘူၤခၣ်န့စၢ်အစုပူၤ, ဒီးကမၤသံအီၤလၢသုမဲာ်ညါလီၤ. အခီပညီန့ၣ်န့ၣ် ပှၤလၢအလဲၤကဲကုၢ်စ့ၢ်ကီးန့ၣ် အဝဲဝံအဘျၣ်ယဲန့ၣ် ကဆှၢအဝဲဒၣ်သ့ၣ်တဖၣ်, အဝဲဒၣ်ဒီး ဘၤဘူလိၣ်စီၤပၤနဘူၤခၣ်န့စၢ်န့ၣ် ကမၤသံ ယကဟ့ၣ်လီၤဆူဘၤဘူလိၣ်, ဒီးကမၤသံအီၤလၢသုမဲာ်ညါလီၤ. ဒီးပှၤယူဒၤဖိလၢအလဲၤကဲကုၢ်လၢဘၤဘူလိၣ်အပူၤခဲလၢာ် ကပာ်အီၤလၢတၢ်ဆိၣ်အၢအလီၢ်, ဒီးကစံး, မ်ယွၤပာ်နၤဒ်စီၤစံးဒကံယၤဒီးစီၤအၤဃးလၢဘၤဘူလိၣ်စီၤပၤ ဆူၣ်ထီၣ်ကွံာ်အီၤလၢမ့ၣ်အူပူၤအသိးန့ၣ်တက့ၢ်. အဂ့ၢ်ဒ်အံၤ, မၤတၢ်အၢလၢအံၣ်စရ့လးအကျါ, ဒီးမၤကမၣ်ပှၤလၢအဃၢၤအမါ, ဒီးကတိၤတၢ်ကဘျံးကဘျၣ်လၢယမံၤ, လၢယတမၤလိာ်အီၤဘၣ်. ယသ့ၣ်ညါယဲ, ဒီးယမ့ၢ်ပှၤအုၣ်အသးလီၤ, ယွၤစံးဝဲဒၣ်. အဃိသတးန့ၣ်န့ၣ်ဒီး ဝံဘျၣ်ယဲန့ၣ်န့ၣ် ကတိၤတၢ်ကဘျံးကဘျၣ်, ဒီးအတၢ်အိၣ်မူအီၤန့ၣ် ကဘျံးကဘျၣ်လၢအမၤအၢ မၤတၢ်အၢလၢအံၣ်စရ့လး မၤကမၣ်ပှၤလၢအဃၢၤအမါ, ကတိၤတၢ်ကဘျံးကဘျၣ်လၢယမံၤ. အဃိသတးန့ၣ်န့ၣ်ဒီး ပှၤလၢအလဲၤကဲကုၢ်သ့ၣ်တဖၣ်စ့ၢ်ကီး ကဘၣ်တၢ်ဆှၢကမၣ်အီၤ, ဒီးပှၤလၢအဆှၢကမၣ်တၢ်သ့ၣ်တဖၣ်စ့ၢ်ကီးန့ၣ် ကဘၣ်တၢ်စံၣ်ညီၣ်အီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်မၤလိသၢမံၤတမံၤအံၤန့ၣ်န့ၣ် ၡမါယၤန့ၣ်လီၤ. ဘၣ်ဆၣ်မ့ၢ်န့ၣ် ပမၤထါဒီးပစံး မါယၤဆှၢလံာ်ဖီၣ်ဝံဃိာ်, အခီပညီန့ၣ် စီၤၡမါယၤဝံဘျၣ်န့ၣ် အဝဲကွဲးဒီးဆှၢလီၤဝဲဒၣ်လံာ်တဘ့ၣ် ဒ်သိးဒီးပှၤကဖီၣ်, အခီပညီ ဝံယံးရမံယၤဒီးပှၤကတ့ၢ်လီၤလၢဃိာ်ပူၤ, ဒီးပှၤကဒုးဘၣ်လၢတၢ်နးတၢ်ဖှီၣ်န့ၣ်လီၤ. ယွၤစံးဝံဘျၣ်ချံတအိၣ်, ကစၢ်ယွၤစံးဝဲဒၣ်လၢတၢ်လၢဝံဘျၣ်ယဲန့ၣ်န့ၣ် အချံအသၣ်တအိၣ်တ့ၢ်လၢၤဘၣ်လီၤ. အဃိသတးန့ၣ်န့ၣ်ဒီး ပှၤလၢအလဲၤကဲကုၢ်ကဘၣ်ကွၢ်ဆၢၣ်မဲာ်တၢ်, ဒီးဝံဘျၣ်သ့ၣ်တဖၣ်ကဘၣ်ကွၢ်ဆၢၣ်မဲာ်တၢ်, ဒီးခဲအံၤန့ၣ် အဝဲ point out ဝဲဒၣ်လီၤလီၤဆီဆီ စီၤၡမါယၤဝံဘျၣ်လၢအဆှၢလီၤလံာ်တဘ့ၣ်န့ၣ်န့ၣ် အဝဲန့ၣ်န့ၣ် ဝံဘျၣ်စ့ၢ်ကီးန့ၣ်ဒီး အချံအသၣ်တအိၣ်လၢၤဘၣ်န့ၣ်လီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 24 ပတုၤလၢ 32 လီၤ. အဆၢဖိ 24, 32 န့ၣ်စံးဝဲဒၣ်, ဒီးနဘၣ်စံးဘၣ် ပှၤန့ဃလၣ်ဖိစီၤၡမါယၤ, ဒီးစံးဒ်အံၤ, တၢ်သုးမုၢ်ဂီၢ်မုၢ်ယွၤအံၣ်စရ့လးအကစၢ်စံးဒ်အံၤ, စံးဝဲဒၣ်, မ့ၢ်နဟ့ၣ်ယုၢ်လံာ်လၢနမံၤ, အဝဲန့ၣ် ကွဲးလံာ်တဘ့ၣ်လၢစီၤၡမါယၤအမံၤ, ဆူကယဲၢ်ပှၤအိၣ်ဝဲလၢယရူၤၡလ့ၣ်အပူၤ, ဒီးဆူပှၤလုၢ်တၢ်အဒိၣ်, ဒီးဆူမၤၡ့ယၤအဖိခွါစီၤစဖါနယၤ, ဒီးဆူပှၤလုၢ်တၢ်အဒိၣ်ခဲလၢာ်, ဒီးစံး, ယွၤပာ်နၤလၢပှၤလုၢ်တၢ်အဒိၣ်, အဝဲကွဲးတၢ်ပရၢဆူပှၤလုၢ်တၢ်အဒိၣ်န့ၣ်လီၤ. ပှၤလုၢ်တၢ်အဒိၣ်စီၤယဟိယဒါအလီၢ်န့ၣ်, ဒ်သိးပဒိၣ်တဖၣ် ကအိၣ်လၢယွၤအဟံၣ်ပူၤ, လၢကယဲၢ်ပှၤလၢအပျုၢ်ဝဲအဖီခိၣ်, ဒီးလၢပှၤလၢအပာ် အသးလၢဝံတဂၤအဖီခိၣ်န့ၣ် အဃိသတးန့ၣ် နအိၣ်ဒီးတၢ်စိတၢ်ကမီၤ နကဲပှၤလုၢ်တၢ်အဒိၣ်, အဃိသတးနအိၣ်ဒီးတၢ်စိတၢ်ကမီၤလၢဝံတဂၤလၢ်လၢ်အဖီခိၣ်, ဒ်သိးနကဒၢနုာ်လၢဃိာ်ပူၤ အခီပညီဝံယံးရမံယၤလၢ အကတိၤတၢ်, အဝဲအံၤန့ၣ် ကကဲကုၢ်အနံၣ် 70 န့ၣ်န့ၣ်, ဒ်သိးနကဒၢနုာ်အီၤလၢဃိာ်ပူၤ သိးဃာ်အီၤလၢသိၣ်ဧိၤကျိၤဧိၤအပူၤလီၤ. ခဲကနံၣ်အံၤ နတသိၣ်ဃီၤပှၤဂၤနသိၣ်ဖိစီၤယံးရမံယၤ လၢအပာ်အသးလၢဝံတယၤ လၢသုဂီၢ်မ့ၢ်ဘၣ်မနုၤလဲၣ်. အဂ့ၢ်ဒ်အံၤ, ဟ့ၣ်ယုၢ်တၢ်ဆူပှၤဘၤဘူၣ်ဖိအအိၣ်ဒံးဒီးစံးဝဲဒၣ်, တၢ်အံၤမ့ၢ်အယံာ်, မၤထီၣ်ဟံၣ်ဒီးအိၣ်ဒီးဆိ, သူၣ်တၤသၣ်အလီၢ်ဒီးအီၣ်တၢ်. ဝံယံးရမံယၤတဲဒၣ်လၢ အခီပညီသုကဘၣ်လဲၤကဲကုၢ်ယံာ်ယံာ်ကလဲာ်, အဃိသတးန့ၣ် မၤထီၣ်ဟံၣ်အိၣ်ဆိးထီၣ်ဖိ, အါထီၣ်ဂီၢ်ထီၣ်ဆူၣ်ထီၣ် အဝဲန့ၣ်တမ့ၢ်ဧၢဒီး အဃိသတးန့ၣ် ဝံလၢကတိၤတၢ်န့ၣ် သုဘၣ်ဖီၣ်ဃာ်အီၤ, သုဘၣ်သိးဃာ်အီၤ, သုဘၣ်ဒၢနုာ်အီၤလၢဃိာ်ပူၤ, ဒီးသိးဃာ်အီၤကျၢၤ သိၣ်ဧိၤကျိၤဧိၤအပူၤန့ၣ်လီၤ. ဒီးပှၤလုၢ်တၢ်အဒိၣ်စီၤနဖါနယၤဖးလံာ်တဘ့ၣ်န့ၣ်လၢဝံယံးရမံယၤအနၢ်ပူၤလီၤ. ဒီးယွၤအကလုၢ်ဘၣ်ဝံယံးရမံယၤဒီးစံးဝဲဒၣ်, ဟ့ၣ်ယုၢ်တၢ်ဆူကယဲၢ်ပှၤကဲကုၢ်ဒီးစံး, ယွၤစံးလၢပှၤ န့ဃလၤဖိ စီၤၡမါယၤအဂ့ၢ်ဒ်အံၤ, စီၤၡမါယၤကတိၤတၢ်လၢဝံအကျိာ်ဒီးသု, ဒီးယတမၢဘၣ်အီၤဘၣ်, ဒီးယဒုးသန့ၤအသးလၢတၢ်ကတိၤ, ဒီးယတမၢဘၣ်အီၤဘၣ်, ဒီးဒုးသန့ၤအသးလၢတၢ်ကတိၤကဘျံးကဘျၣ်ဒီး ယွၤစံးဒ်အံၤ, ကွၢ်ကွၢ်, ယကအိၣ်သကိးပှၤန့ဃလၤဖိစီၤၡမါယၤ ဒီးအချံအသၣ်လီၤ. ပှၤလၢအကအိၣ်ကဆိးလၢပှၤဂီၢ်မုၢ်အကျါန့ၣ် တအိၣ်ဘၣ်ဒီးအီၤနီတဂၤဘၣ်, ဒီးတထံၣ်ဘၣ်တၢ်ဂ့ၤလၢယမၤပှၤဂီၢ်မုၢ်ဘၣ်. အဂ့ၢ်ဒ်အံၤ, ယွၤစံးဝဲဒၣ်, အဂ့ၢ်ဒ်အံၤ, ကတိၤတၢ်ပူထီၣ်ယွၤလီၤ. အခီပညီန့ၣ် အချံအသၣ်ယဲန့ၣ်န့ၣ် အဝဲစဲန့ၣ် ယကအိၣ်သကိး ဒီးအခီပညီ ယကမၤလၢာ်ကွံာ်အီၤ လၢအဝဲကတိၤတၢ်ပူထီၣ်ယွၤ ထီဒါယွၤ ဒီးကတိၤတၢ်လၢဝံအကျိာ်ကဘျံးကဘျၣ်အဃိအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤ ပဘၣ်ပိာ်ထွဲ တၢ်မ့ၢ်တၢ်တီအတၢ်ကတိၤ လၢဝံယံးရမံယၤစံးဝဲဒၣ်, ဒီးပကအိၣ်ဒီးတၢ်နာ်ကစၢ်ယွၤအလၢပှဲၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. ဝံယံးရမံယၤန့ၣ် အိၣ်ဒီးတၢ်နာ်ကစၢ်ယွၤအလၢပှဲၤလီၤ. အနံၣ် 70 တၢ်ကဲကုၢ်အပူၤ ဘၣ်ဆၣ်ကဃုတၢ်ဃူတၢ်ဖိး, ဒီးလၢတၢ်ဃူတၢ်ဖိးအပူၤန့ၣ်ဒီး ကဒိးန့ၢ်က့ၤတၢ်ဃူတၢ်ဖိး ဒီးကအါထီၣ်ဂီၢ်ထီၣ် ကဆူၣ်ထီၣ်ဂီၢ်ထီၣ်အဂီၢ်လီၤ. လၢတၢ်န့ၣ်ဒီးဘၣ်ကွၢ်ဆၢၣ်မဲာ်ဒီးဝံအဘျၣ်သ့ၣ်တဖၣ်, အဃိသတးဒီးပၢ်ယွၤဧၢ, ပဃ့ထီၣ်သးညီလၢနၤလီၤ. ပကမ့ၢ်ပှၤသ့ၣ်တဖၣ်လၢအသန့ၤအသးလၢနၤ ဒိၣ်ဒိၣ်မုၢ်မုၢ် ဒီးတၢ်ကီတၢ်ခဲတၢ်တမံၤတံာ်တာ်လၢဘၣ်ပှၤလၢမုၢ်မဆါတနံၤအံၤ, ပှၤကလုာ်တဖၣ် ထံဖိကီၢ်ဖိသ့ၣ်တဖၣ်အပူၤန့ၣ်ဒီး ပကဟဲက့ၤဆူကစၢ်ယွၤ, ပဃုက့ၤကစၢ်ယွၤ, ကိးထီၣ်က့ၤကစၢ်ယွၤ, ကစၢ်ယွၤအတၢ်ကူၣ်လၢပှဲၤလၢပဂီၢ်အံၤန့ၣ်န့ၣ်, မ့ၢ်ဒ်သိးပကထံၣ်က့ၤအီၤ ဒီးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤလီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤထံဖိကီၢ်ဖိ ပှၤကိးကလုာ်ဒဲးသ့ၣ်တဖၣ် ပှၤဘၣ်ကီဘၣ်ခဲ ထံကီၢ်တဘ့ၣ်အံၤ ကထူၣ်ဖျဲးထီၣ်လၢတၢ်အၢတၢ်သီ တၢ်ခံးတၢ်နၤအစိကမီၤအပူၤ ဖီလာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု